ဟါလၢအဂ့ၤ ဂီၤလၢအဂ့ၤ နံၤလၢအဂ့ၤကိးဂၤဒဲး ထံၣ်လိာ်သးအသီတဘျီဒီးယၤလၢ Karen Knowledge Talk Channel တနံၤညါအံၤ လၢအမ့ၢ်ဝဲဒၣ်လါ August 31 သီ 2025 ဟါလီၤခီလၢယအိၣ်န့ၣ်လီၤ. ကတဲတၢ်ကစီၣ်တဘိ ပိာ်ထွဲထီၣ်အခံလၢအံၣ်စရ့လးတၢ်ဒုးန့ၣ်လီၤ. တန့ၢ်တဲလိာ်သးအံၣ်စရ့လးတၢ်ကစီၣ်ဘၣ်တသီခံသီလံ. တၢ်ကစီၣ်ခံထံၣ်လၢကဘၣ်ဃးဝဲဒၣ်ဒီးအံၣ်စရ့လးလိၤန့ၣ်လီၤ. အံၣ်စရ့လးလဲၤခးဝဲဒၣ် Houthis နီၤ Yemen လၢ Sanaa ဝ့ၢ်ခိၣ် ဘၣ်သံဝဲဒၣ် Houthis အ PM နီၤ Prime Minister အခိၣ်တဂၤ ဒီးလၢအခိၣ်ဒ်လၢအဂၤန့ၣ် တဘျုးဂၤညါဒီး ဘၣ်ဒိဘၣ်ထံးဒီဒူၣ်ဒီထၢစ့ၢ်ကီးတခါနီၤ. ဒီးအဝဲတခါန့ၣ် ပကတဲဝဲဒၣ်ဘၣ်ဃးလၢ တူရကံနီၤ Turkey န့ၣ် ပံးဝဲဒၣ်အကဘီသန့ကျဲသ့ၣ်တဖၣ်လၢတၢ်လဲၤဆှၢန့ၢ်ဝဲဒၣ်အံၣ်စရ့လးတၢ်စုတၢ်ကဝဲၤန့ၣ်လီၤ. ကဲအဝဲဒၣ်ဖဲအံၤပကတဲဝဲဒၣ်ဒ်အံၤနီၤ ဒ်သိးပသ့ၣ်ညါအသိးလီၤ. တၢ်လၢ Iran န့ၣ်နီၤ အသူဝဲဒၣ်အ proxies လၢအပှၤလၢအမ့ၢ်ဝဲဒၣ် Houthis လၢ Hezbollah, Hamas, IRGC ဒီဒူၣ်ဒီထၢမ့ၢ်နီၤ အဖုရၤမးဒ်သိးပတဲန့ၣ်, ဒီးလၢအပူၤကွံာ်န့ၣ် သမူသကိးသ့ၣ် တၢ်လၢ civil war လၢ Yemen ကီၢ်န့ၣ်နီၤ အိၣ်အနံၣ်လၢအဆံလံ, ဒီးလၢညါ Iran ဒုးလိာ်အသးဒီး Saudi န့ၣ်နီၤ, လၢလီၢ်ခံကတၢၢ်န့ၣ် အဝဲ ပှၤလၢအကျဲၤဝဲဒၣ်တၢ်မုာ်တၢ်ခုၣ်န့ၣ် တရူးနီၤ တရူးကျဲၤန့ၢ်က့ၤဝဲဒၣ် Iran ဒီး Saudi ဖဲဖဲန့ၣ်န့ၣ် လၢလီၢ်ခံကတၢၢ်ဒီး အဝဲဒၣ် MBS လၢအကဲဝဲဒၣ်ကစီၤပၤဖိခွါ ဒီးအကဲဝဲဒၣ် ပတဲလၢကိတိာ်ခိၣ်လၢ Saudi ခဲခဲန့ၣ်နီၤ အဝဲ sign ဝဲဒၣ်တၢ်အၢၣ်လီၤလၢ ceasefire တၢ်မုာ်တၢ်ခုၣ်ဧါန့ၣ် ခီဖျိသးလၢအတိၢ်အနၢ်ဘၣ်ဝဲဒၣ်တရူးမ့ၢ်နီၤ, ဒီးဖဲလၢပတဲဝဲဒၣ် Iran ဒီး Saudi ပြဿနာလၢညါန့ၣ် ဒ်သိးလၢ Iran န့ၣ် သူဝဲဒၣ်အ proxies နီၤ ဖဲအပူၤကွံာ် လၢ civil war နီၤ ထံလီၢ်ကီၢ်ပူၤတၢ်ဒုးလၢ Houthis ဒီး အဝဲဒၣ် Yemen ပဒိၣ်သုးသ့ၣ်တဖၣ်န့ၣ်မ့ၢ်နီၤ, ဖဲန့ၣ်နာ်က့န့ၣ် Iran သူဝဲဒၣ်အပှၤလၢအမ့ၢ်ဝဲဒၣ် Houthis တရၢန့ၣ် ဒုးလိာ်သးခးလိာ်သးဒီး Yemen ပဒိၣ်သုးဖဲဖဲန့ၣ် ဒီးလၢလီၢ်ခံန့ၣ် အဝဲဒၣ် Saudi နာ်က့န့ၣ် ဆှၢလီၤသုးခးဝဲဒၣ်စ့ၢ်ကီး, ဒီး civil war လၢ Middle East န့ၣ် အိၣ်အါမးသမူသကိးသ့ၣ်နီၤ, ဒီးဒ်လဲၣ်ဂ့ၤဒ်လဲၣ်ဂ့ၤဟီဒုဒီး ပမ့ၢ်တဲန့ၣ် ဖးထီဖးကွံလီၤဘၣ်ဃးလၢ civil war တၢ်ဒုးတဆီတဆီတဆီန့ၣ်, သနာ်က့န့ၣ် ခဲခဲန့ၣ်ဒီး ဒ်သိးပတဲန့ၣ် တၢ်လၢအဘၣ်ထွဲဘၣ်ဃးဝဲဒၣ်အဒိၣ်ကတၢၢ်ခဲခဲအံၤလၢ IDF သုးနီၤ, IDF သုး ADF သုး လဲၤခးဝဲဒၣ်ကဘီယူၤလၢ ဝ့ၢ်ခိၣ် Yemen လၢပကိးဝဲဒၣ် Sanaa န့ၣ် အူထီၣ်ကဲထီၣ် နမ့ၢ်ကွၢ်န့ၣ်မ့ၢ်နီၤ, နကွၢ် video န့ၣ်မ့ၢ်နီၤ အူထီၣ်ကဲထီၣ်ဖးဒိၣ်ယံာ်လီၤ သနာ်က့ ပတဟဲရှဲလိာ်သးဘၣ်. ခီဖျိသးလၢ ဒ်သိးလၢပသ့ၣ်ညါအသိးလီၤ Houthis န့ၣ် ခးလီၤတၢ်လၢပီၣ်လဲၣ်လၢ ပီၣ်လဲၣ်ဂီၤ ဝံၤက့ၤဝံၤက့ၤ ခီဖျိသးလၢအမဲရကၤကဘီ အမဲရကၤသိၣ်မှံၤကဘီ ဒီးအဝဲ အံၣ်စရ့လးအသိၣ်မှံၤကဘီ ထီထီလီၤလီၤဖဲန့ၣ်ဒီး ခးတၢ်ဝံၤက့ၤဝံၤက့ၤ ခီဖျိသးလၢအဝဲသ့ၣ်အီၤဒ်န့ၣ် ဒ်သိးပတဲနီၤ အဝဲသ့ၣ်ဆၢထၢၣ်ဝဲဒၣ်ပှၤ Gaza ဖိ ဆၢထၢၣ်ဝဲဒၣ်ဒီးပှၤ Palestine လၢခဲခဲအံၤဒုဒီး ဘၣ်ကဒီးဝဲဒၣ်လၢအံၣ်စရ့လးဝဲန့ၣ်လီၤ ခးတၢ်လၢ Gaza City န့ၣ် ဒိၣ်မးနီၤ လီၤပျံၤဒိၣ်မး အၢဒိၣ်မးခဲခဲလၢအဝဲန့ၣ်လီၤခးတၢ်လၢ Gaza န့ၣ် ဘၣ်မနုၤဃိလဲၣ် တၢ်အဝဲသ့ၣ်တဲဝဲဒၣ်လံဒီးနုာ်လီၤဝဲဒၣ်ဒီးသုးန့ၣ် ဒီဒူၣ်ဒီထၢ အဖီခိၣ်န့ၣ်ဒီးလၢ Houthis တဒူၣ်န့ၣ်က့ တအိၣ်ဃိဒိဘၣ်နီၤ, ဒီးအံၣ်စရ့လးမၤဖုးအီၤတပျၢ်တပျၢ်စ့ၢ်ကီး ဖဲလါ August 28 သီနီၤ အပူၤကွံာ်တဘျုးသီလံလၢမုၢ်လွံၢ်နံၤန့ၣ် အဝဲအံၣ်စရ့လးပျဲလီၤဝဲဒၣ်ကဘီယူၤလဲၤခးတၢ် Sanaa န့ၣ် ဒ်သိးပတဲန့ၣ်နီၤ ဘၣ်သံဝဲဒၣ်ဒီးအ PM Prime Minister ဒီးအခိၣ်နၢ်လၢအဂၤတဘျုးဂၤနီၤ ထံဖိကီၢ်ဖိကမျၢၢ်စ့ၢ်ကီးဘၣ်ဒိဘၣ်ထံးအိၣ်ဝဲဒၣ်န့ၣ်လီၤ. ဆၢကတီၢ်ဖဲန့ၣ် ဘၣ်လၢအဝဲသ့ၣ်န့ၣ် အိၣ်မၤဝဲဒၣ်တၢ်အိၣ်ဖှိၣ်မ့ၢ်နီၤ အိၣ်ဖှိၣ်ဝဲဒၣ်ဒီးဖဲန့ၣ် အံၣ်စရ့လးန့ၣ် တသ့ၣ်ညါလီၤ အဝဲသ့ၣ်အိၣ်ဝဲဒၣ်ဒီးပှၤဟံးတၢ်ကစီၣ် Mossad ပှၤမၤတၢ်ကစီၣ်သ့ၣ်တဖၣ်န့ၣ် လၢဘျၢဒိၣ်မးဒီး လဲၤခးဝဲဒၣ်ဒီးသံဝဲဒၣ်ဖဲဖဲန့ၣ်န့ၣ်လီၤ. ဒီးဖဲဖဲန့ၣ် တၢ်ကစီၣ်လၢ Yemen တခီပၤနာ်က့ ပာ်ဖျါဝဲဒၣ် confirm ဝဲဒၣ်လၢမ့ၢ်သံပှၢ်ကတၢၢ်န့ၣ်လီၤ. ဒီးဖဲန့ၣ်သံလီၤမၤစၢၤလီၤသံလီၤ ပာ်ထီၣ်ကးလၢအသီဒီးနီၤ ဖဲဖဲန့ၣ်လၢကိတိာ်ခိၣ်နီၣ်ဂံၢ်ခံ အကိးဝဲဒၣ်ဒီးအမံၤသၣ်မ့ၢ်နီၤ တၢ်တဂၤအံၤမ့ၢ်နီၤအံၤ ပတကိးလၢအမံၤသၣ် ပကိးဒၣ်တမ့ၢ်ပသ့ၣ်ညါသ့ၣ်ခိးဘၣ် ပကတဲသိးလၢပမ့ၢ်သ့ၣ်ညါထွဲက့ၤဘၣ်လီၤမ့ၢ်နီၤ. ဒီးအဝဲပာ်ထီၣ်ကဒီးဝဲဒၣ်လၢအသီကဒီးန့ၣ်လီၤ. ပာ်ထီၣ်အသီဒီးခဲကအုန့ၣ်နီၤ ပြဿနာမ့ၢ်တဝံၤတတဲာ်နီတဘျီန့ၣ် အံၣ်စရ့လးနာ်က့န့ၣ် ကလဲၤခးဆၢကတီၢ်ဖဲန့ၣ် ခးဝဲဒၣ်သ့န့ၣ်လီၤ. အဝဲအံၤတခါခီဖျိသးလၢ လၢန့ၣ်တဒူၣ်ဒီးတဲဝဲဒၣ် ကအိၣ်ဝဲဒၣ်ဒီး Palestine ကအိၣ်ဝဲဒၣ်ဒီး Gaza ဒီးအဝဲ ကဆၢထၢၣ်ဝဲဒၣ်ဒီးကခးဝဲဒၣ်လီၤ. ဖဲလၢအံၣ်စရ့လးလဲၤခးဝဲဒၣ်ခဲခဲအံၤသံဝံၤအလီၢ်ခံန့ၣ်နီၤ တဲဝဲဒၣ်ကအံၤ Houthis ပှၤကတိၤလီၤတၢ်ကစီၣ် ပှၤ ပတဲန့ၣ်မးလၢ အဝဲသ့ၣ် ပတဲလၢ ပှၤဟ့ၣ်တၢ်ကစီၣ်ကတိၤလီၤတၢ်ကစီၣ်မ့ၢ်နီၤ ဒ်သိးညီနုၢ်တဂၤန့ၣ် တဲဝဲဒၣ်လၢအဝဲအံၤန့ၣ် ပကမၤကၣ်က့ၤဝဲဒၣ်အံၣ်စရ့လးန့ၣ်လီၤ. ကမၤကၣ်ကဲလံဒ်တသ့ၣ်ညါဘၣ် ကမၤကၣ်ဒီးအိၣ်တသီခံသီလံ. ဒီးဖဲဖဲန့ၣ် အဝဲအံၣ်စရ့လးတခီပၤနာ်က့န့ၣ်ဒီး အဝဲဒၣ် Netanyahu ဒီး အပဒိၣ်ပပှၢ်ခိၣ်နၢ်သုးခိၣ်မနုၤမတၤ အဝဲသ့ၣ်နာ်က့န့ၣ် တဲဝဲဒၣ်လၢကဘၣ်အိၣ်ကတဲာ်ကတီၤသး လၢ Houthis ကက့ၤခးခိၣ်ခံက့ၤအီၤ မ့ၢ်အပိၢ်စၢ်ကလဲၣ် ကမၤပိၢ်စၢ်ကလဲၣ်န့ၣ် အဝဲသ့ၣ်ဘၣ်အိၣ်စ့ၢ်ကီးဝဲလၢတၢ်ပလီၢ်ပဒီအပူၤစ့ၢ်ကီးန့ၣ်လီၤ. မ့ၢ်တဲန့ၣ်ဘၣ် ခဲကနံၣ်န့ၣ် အံၣ်စရ့လး busy ဝဲဒၣ်ဒီး Gaza City တၢ်ဒုးန့ၣ် ဆူၣ်မးအဖီခိၣ်န့ၣ်ဒီး အဝဲတကပၤန့ၣ် အဝဲသ့ၣ်ကဘၣ်အိၣ်ကတီၤစ့ၢ်ကီးအသးလၢ Houthi ကက့ၤခးဃီၤဒီးတမျိး ကခးဃီၤဒီး drone မ့ၢ်နီၤ. အန့ၣ်တခါလၢတၢ်ကဲထီၣ်သးလၢလီၢ်ခံကတၢၢ် လၢအဝဲဒၣ် the last news လၢပဒိးန့ၢ်ဘၣ်ဝဲဒၣ်လၢ Houthis ဒီး အံၣ်စရ့လးအဘၢၣ်စၢၤန့ၣ်လီၤ. ဒီးမ့မ့ၢ်လၢ Gaza City အံၣ်စရ့လးဝဲနုာ်လီၤဝဲဒၣ်န့ၣ် အဝဲဒၣ်ခဲအံၤန့ၣ်နီၤ ဒ်သိးပတဲန့ၣ် ကိးမုၢ်နံၤန့ၣ်ခး ကိးမုၢ်နံၤန့ၣ်သံ, သနာ်က့လၢအံၣ်စရ့လးဝဲနုာ်လီၤဝဲဒၣ် Gaza City န့ၣ် တဲဝဲဒၣ် the last city နီၤ မ့ၢ်ဝဲဒၣ်ထံကီၢ် မ့ၢ်ဝဲဒၣ်ဝ့ၢ်ကတၢၢ်တဖျၢၣ်ဒီး မ့ၢ်ဝဲဒၣ်တၢ်လီၢ်ကတၢၢ်လၢ Houthis အဝဲဒၣ် Hamas သ့ၣ်တဖၣ်န့ၣ် အိၣ်ဝဲဒၣ်အလီၢ်အဃိန့ၣ် ပကဘၣ် မၤလဲၣ် ပကဘၣ်မၤဝဲဒၣ်လၢပျၢ်ဒီးနုာ်လီၤဝဲဒၣ်လံ တဘျုးသီလံ ဒီးဖဲဖဲန့ၣ် ထံၣ်န့ၢ်က့ၤဝဲဒၣ် hostage အကၠိၣ်ခံဂၤ အဝဲတဂၤန့ၣ် အိၣ်ပှဲၤဆံန့ၣ် အညါပှၢ်တဂၤ ညါပှၢ်တဂၤ အဝဲန့ၣ်အိၣ်20ဘျဲၣ်လီၤ. လၢအဝဲသ့ၣ်ဒ်သိးလၢ list နီၤ လၢစရီပူၤန့ၣ် တဲဝဲဒၣ်ပှၤ hostage ကအိၣ်ဝဲဒၣ်အမံၤသၣ်အိၣ်ဝဲဒၣ်အဂၤ50ဒံး လၢအအိၣ်ဝဲဒၣ်လၢ Hamas အစုပူၤယါ ဒီးခဲခဲန့ၣ် အံၣ်စရ့လးန့ၢ်အါထီၣ်ဒီးဝဲဒၣ်အကၠိၣ်ခံဂၤ ဒီးအဝဲသ့ၣ်ကဘၣ်က့ၤ recover ဝဲဒၣ် ကဘၣ်က့ၤဆဲးကွၢ်ဝဲဒၣ်မ့ၢ်မတဂၤမတဂၤမံၤသၣ်ကလဲၣ်ကလဲၣ်န့ၣ် ကဘၣ်က့ၤဆဲးကွၢ်ဒၣ် DNA တထံၣ်ဒီး သနာ်က့ခါဒီးခီဖျိသးလၢအဝဲဒၣ် IDF သ့ၣ်န့ၣ် ဝဲနုာ်လီၤတၢ်ဒီးထံၣ်န့ၢ်ဝဲဒၣ်လၢနီၢ်ကစၢ်ဒီးဟဲက့ၤကၠီဝဲဒၣ်မ့ၢ်နီၤ. အဃိသတးဒီးမ့မ့ၢ်ဂၤ50န့ၣ် ခဲကနံၣ်တၢ်ကအိၣ်တ့ၢ်ဝဲဒၣ်48ဂၤလၢ hostage လၢအသံဒီးအမူ ဒ်သိးပတဲန့ၣ် မ့ၢ်အမူအီၤန့ၣ် တၢ်တယာ်ကွၢ်ဝဲဒၣ်ကအိၣ်ဖဲ20ဧါ 18 19 20 ဖဲန့ၣ်လီၤ လၢအမူတရၢလၢအဝဲတရၢန့ၣ်အသံမ့ၢ်နီၤ အကၠိၣ် အဃိဒီးအဝဲအံၤတခါ ဒီးအါန့ၢ်အန့ၣ်န့ၣ်နီၤ တဲဝဲဒၣ်အံၣ်စရ့လးဝဲနုာ်လီၤခးဒၣ်လၢ Gaza City တဘျီညါအံၤန့ၣ် တဲဝဲဒၣ်လၢ မၤသံကဒီးဝဲဒၣ် ပကတဲမး အဝဲဒၣ် Hamas လၢအခိၣ်အနၢ်လၢ ဒ်သိးလၢ အကဲထီၣ်ကီးလၢတၢ်ခိၣ်မ့ၢ်နီၤ တမ့ၢ်လၢ member ယိယိဘၣ်နီၤ ဒ်သိးပှၤကတိၤလီၤတၢ်ကစီၣ် ပှၤဟ့ၣ်တၢ်ကစီၣ် ပှၤဟံးတၢ်ကစီၣ်အသ့ၣ်တဖၣ်န့ၣ် အဝဲမၤသံဝဲဒၣ် ဒီးလၢအဂုၤအဂၤစ့ၢ်ကီးအါထီၣ်ဒီးဝဲဒၣ်န့ၣ်လီၤ. တဲဝဲဒၣ်ကဲန့ၣ် ဆၢကတီၢ်ခဲခဲအံၤဒ်သိးပတဲန့ၣ်မ့ၢ်နီၤ အဝဲဒၣ် အံၣ်စရ့လးဒီးမၤတၢ်မၤ ဒီးလၢပှၤထံဒိၣ်ကီၢ်လဲၢ်ထံဂုၤကီၢ်ဂၤလၢ Europe မ့ၢ်ဂ့ၤသ့ၣ်တဖၣ်န့ၣ်ဒီး ဒီး UN မ့ၢ်ဂ့ၤသ့ၣ်တဖၣ်န့ၣ်ဒီးမၤတၢ်မၤ ဒီးတဲဝဲဒၣ်အံၣ်စရ့လးန့ၣ်လၢဒီး မနုၤမတၤမ့ၢ်နီၤ ပှဲၤန့ၣ်ဘၣ်လံခဲခဲန့ၣ် အံၣ်စရ့လးပံးကဒီးဝဲဒၣ်တၢ်မၤစၢၤကျဲဒီးလံမ့ၢ်နီၤ ဘၣ်ဃးလၢကါလၢကလဲၤဝဲနုာ်လီၤ ဆှၢတၢ်မၤစၢၤသ့ၣ်တဖၣ်န့ၣ် အံၣ်စရ့လးမၢပှၤပံးဃာ်ကဒီးဝဲဒၣ်လံ ခီဖျိသးလၢတၢ်ဒုးဆူၣ်မးလၢ Gaza City ပူၤအဃိန့ၣ်လီၤ. ဘၣ်သ့ၣ်သ့ၣ်ပှၤမ့ၢ်လဲၤမၤစၢၤဒၣ်သ့ၣ်မနုၤန့ၣ် အဝဲသ့ၣ်တၢ်တပူၤဖျဲးလၢအဂီၢ်ဘၣ်မ့ၢ်နီၤ. အဃိသတးန့ၣ်ဒီးအဝဲ ဖဲလၢတၢ်ဒုးဆူၣ်အဖၢမုၢ် ဒီးပှၤလၢအဆီၣ်သနံးဝဲဒၣ်အံၣ်စရ့လး လၢကမၤဝံၤတၢ်ဒုး မၤပတုာ်တၢ်ဒုး မၤစၢ်လီၤတၢ်ဒုး မနုၤမတၤသ့ၣ်တဖၣ်န့ၣ်က့ဒီး ထံၣ်ဘၣ်ဝဲဒၣ်လၢတဂၤဒီးတဂၤန့ၣ် တကနၣ်လီၤအသးဘၣ်. ဒီးဖဲဖဲန့ၣ် ပကထံၣ်ဘၣ်ဝဲဒၣ်လၢ Turkey လၢအမ့ၢ်ဝဲဒၣ်တူရကံန့ၣ် တဲဝဲဒၣ်ဒ်အံၤ, မ့ၢ်တဲ Hamas ဒီးကဘၣ်ဃးဝဲဒၣ်ဒီး Iran စ့ၢ်ကီးလီၤမ့ၢ်နီၤ. ဒီးအဝဲ Turkey န့ၣ် တဲဝဲဒၣ်ခဲကနံၣ်န့ၣ် အဝဲသ့ၣ်ပံးဃာ်ဝဲဒၣ်ထံကျဲနီၤ, ထံကျဲဘၣ်မနုၤအဃိလဲၣ် နမ့ၢ်က့ၤကွၢ်လၢပီၣ်လဲၣ်န့ၣ် အဝဲကဘီထံလၢအတီထီၣ်တီလီၤတၢ်လ့ၣ်လိၤသ့ၣ်တဖၣ်န့ၣ် အဟဲခီဘၣ်ဃုာ်ဝဲဒၣ်ဒီး Turkey အပီၣ်လဲၣ်တစဲးဖိ ပီၣ်လဲၣ်လၢအပၢဘၣ်ဝဲန့ၣ်တစဲးဖိ အဃိသတးဒီး Turkey န့ၣ် တဲဝဲဒၣ်ခဲန့ၣ် အဝဲပံးဃာ်က့ၤဝဲဒၣ် ကဘီသန့စံးတၢ်န့ၣ် တမ့ၢ်လၢ အဝဲဒၣ်ပံးဝဲဒၣ်ကဘီသန့တမ့ၢ် အခီပညီအဝဲက double check ဝဲဒၣ်ကဘီထံလၢအဟဲသ့ၣ်တဖၣ်လၢအတီတၢ်မနုၤတီတၢ်မတၤမ့ၢ်နီၤ. ဒီးမ့ၢ်ထံၣ်န့ၢ်ဝဲဒၣ်လၢအမ့ၢ်ဝဲဒၣ်အံၣ်စရ့လးအသိၣ်မှံကဘီ, မ့မ့ၢ်အံၣ်စရ့လးအသိၣ်မှံကဘီဟီဒုဒီး ကလဲၤတီန့ၢ်အီၤတၢ်စုတၢ်ကဝဲၤအမနုၤမတၤသ့ၣ်တဖၣ်မ့ၢ်နီၤ. အဝဲတဲဝဲဒၣ်လၢတပျဲလဲၤဝဲဒၣ်ကဘီသ့ၣ်တဖၣ်န့ၣ် တစူၢ်ကလဲၤတီဝဲဒၣ်တၢ်စုတၢ်ဝဲၤလၢအံၣ်စရ့လးအိၣ်တခီပၤဘၣ်န့ၣ်လီၤ. ဘၣ်မနုၤအဃိလဲၣ် ဒ်သိးပတဲန့ၣ် အဝဲအံၤဟီဒုဒီး ဒ်သိးပတဲန့ၣ် အဝဲအီၤဒုတထံၣ်ဃုာ်ဝဲဒၣ်ဒီးအံၣ်စရ့လးတၢ်ဒုးဘၣ် ပမ့ၢ်က့ၤကွၢ်အံၤတကပၤဟီဒုဒီး လၢတၢ်စူၢ်တၢ်နာ်တၢ်ဘူၣ်တၢ်ဘါတခီပၤဟီဒီး ပှၤ Palestine ပှၤ Gaza လၢ မၤဒုးလီၤအသးဒီးတူၢ်ဘၣ်ခီၣ်ဘၣ်တၢ်လၢ Gaza ပူၤခဲန့ၣ် အဝဲသ့ၣ်အီၤန့ၣ် မ့ၢ်ဝဲဒၣ်ပှၤ Muslim ဒီးပမ့ၢ်က့ၤကွၢ်လၢ Turkey နာ်က့ဒီး Muslim ဒ်တ Muslim ခဲလၢာ်ဘၣ် ဘၣ်ဆၣ်နာ်က့ တၢ်လၢ Turkey န့ၣ် ဘၣ်တၢ်သ့ၣ်ညါလၢထံကီၢ်တဘ့ၣ်လၢအဝဲသ့ၣ်န့ၣ် မ့ၢ်ဝဲဒၣ် လၢအတၢ်စူၢ်တၢ်နာ်အမိၢ်ပှၢ်နာ်က့န့ၣ် Muslim လီၤမ့ၢ်နီၤ. ဒီးလီၤပလိာ်လိာ်သးအဃိန့ၣ်ဒီး ထံၣ်ဝဲဒၣ်လၢ အံၣ်စရ့လးအတၢ်မၤန့ၣ် မ့ၢ်ဝဲဒၣ် genocide လၢမၤသံဝဲဒၣ် ပှၤကမျၢၢ်လၢ Gaza အမနုၤအမတၤအဃိန့ၣ်ဒီး လၢအဝဲအိၣ်တခီပၤချံသနံဒီး အိၣ်ဝဲဒၣ်ဒီးအတၢ်သိၣ်တၢ်သီ အတၢ်စိတၢ်ကမီၤဒၣ်လၢမ့ၢ်အဲၣ်ဒိးပံးဝဲဒၣ် ချံသ့ၣ်တဖၣ်လၢကလဲၤတီဝဲဒၣ်အံၣ်စရ့လးတၢ်စုတၢ်ဝဲၤဒီး ပံးဝဲဒၣ်သ့လီၤမ့ၢ်နီၤ. ဒီးတဲဝဲဒၣ်ဒ်န့ၣ်ဒီးတဒုး ခီပညီမ့ၢ်ဝဲဒၣ်ကျဲတဘိလၢကမၤစၢၤလီၤဝဲဒၣ် အံၣ်စရ့လးကဒုးန့ၢ်ဝဲဒၣ်တၢ်စုတၢ်ကဝဲၤလၢဟဲဝဲဒၣ်လၢထံကျဲတခီပၤန့ၣ်လီၤ. ဒီးပမ့ၢ်က့ၤကွၢ်လၢကလံၤတခီဒုဒီး အမဲရကၤဆှၢအီၤဒု ဆှၢလီၤမ့ၢ်နီၤ ဆှၢလၢကလံၤအီၤဒုဒီး လဲၤဝဲဒၣ်ဒီးဘၣ်ဆၣ်လၢဟဲလၢထံကျဲဒီးဟဲခီဘၣ်ဝဲဒၣ် Turkey ချံသနံသ့ၣ်တဖၣ်န့ၣ်ဟီဒုန့ၣ် ဘၣ်တၢ်ပံးတံၢ်ဃာ်လၢ Turkey ခဲခဲအံၤန့ၣ်လီၤ. တဲဝဲဒၣ်ကန့ၣ် အန့ၣ်တခါဒီးမ့မ့ၢ်လၢ Iran န့ၣ် ပကတဲဝဲဒၣ် Iran အကိတိာ်ခိၣ် အဝဲဒၣ် Masoud Pezeshkian န့ၣ် အဝဲ အအံၤနီၤ တၢ်ဂၤအံၤ တစဲးဖိနီၤ အဝဲဒိးသမံသမိးသးလၢတၢ်ကစီၣ်သန့, ဒီးဖဲဖဲန့ၣ် ပှၤသံကွၢ်အီၤဘၣ်ဃးလၢ nuclear, ပမ့ၢ်တဲဝဲဒၣ် nuclear energy န့ၣ် ပတဲဝံၤမဟါကအုတယံာ်ဒံးဘၣ်, ခီဖျိသးလၢ E3 နီၤ France, Germany ဒီး Italy န့ၣ် အဝဲတၢ်တဂၢၢ်တၢ်တကျၢၤလၢထံရူၢ်ကီၢ်သဲး တၢ်နာ်အီၣ်ဝဲဒၣ် Iran nuclear facility တၢ်ဖံးတၢ်မၤခဲအံၤတဘူၣ်ဘၣ်အဖီခိၣ်န့ၣ်ဒီး ပကိးဝဲဒၣ်လၢ snapback မ့ၢ်နီၤ, တၢ်လၢ snapback န့ၣ် တဲဝဲဒၣ်လၢ က့ၤ sanction ကဒါက့ၤဝဲဒၣ် Iran, Iran မ့ၢ်တဟဲ ဆဲးမၤဝဲဒၣ်တၢ်အၢၣ်လီၤ ဒီးအဝဲသ့ၣ်လၢၤဘၣ်. ခီပညီန့ၣ် ဒ်သိးပတဲဝဲဒၣ် Joint Comprehensive Nuclear Act ခီမ့ၢ်နီၤ, မ့ၢ်တက့ၤမၤဆဲးမၤလၢၤဘၣ်ဒီး မ့ၢ်တမၤလၢၤဘၣ်တၢ်လီၤတံၢ်လီၤဆဲးတအိၣ်ဘၣ်အဃိန့ၣ် နၤဒုး နကဘၣ်ပိာ်ထီၣ်ဒီးဝဲဒၣ်ကျဲတဘိလီၢ်လီၢ်ဖဲ ပကိးဝဲဒၣ် snapback တၢ်ကက့ၤစံၣ်ညီၣ်ဝဲဒၣ်နစုဘှါယံၤနမုၢ်ကျိၤဝဲၤကွာ်အကျဲ အသီတဝီကဒီးန့ၣ်လီၤ. ဒီးဖဲအံၤဆၢကတီၢ်န့ၣ် ဟ့ၣ်နၤတၢ်ဆၢကတီၢ် sorry အသီ30 လၢနကတဲဒ်လဲၣ်, နမ့ၢ်တဲလၢတဆဲးမၤလၢၤဘၣ်ဒ်န့ၣ် sanction န့ၣ် ကစးထီၣ် take active ခဲကအုတလါလၢာ်ထီၣ်ဒီးအသီတလါ အသီ30ဝံၤလီၢ်ခံ, ဒီးနမ့ၢ်ဆိကမိၣ်လၢ ယစံးဘှါယံၤဘၣ်ဒိဘၣ်ထံး Iran မ့ၢ်နီၤ, နမ့ၢ်ဆိကမိၣ်လၢယစံးဘှါယံၤဘၣ်ဒိဘၣ်ထံး sorry အဝဲဒၣ်အဆင်တပြေဘၣ်အီၤဒုဒီး နကဘၣ်ဟဲက့ၤမၤကဒါက့ၤဝဲဒၣ် nuclear တၢ်အၢၣ်လီၤဒီး E3 သ့ၣ်တဖၣ်န့ၣ်လီၤ. တဲဝဲဒၣ်ကဲန့ၣ် ဒီးဖဲန့ၣ် Iran အကီၢ်အကိတိာ်ခိၣ် Masoud Pezeshkian တဲဝဲဒၣ်လၢ ပဝဲဒၣ် Iran ဒုးဘၣ်ဃးလၢ nuclear တၢ်ဖံးတၢ်မၤ research development သ့ၣ်တဖၣ်န့ၣ်ဒုး ပ surrender တသ့ဘၣ်, ပာ်တ့ၢ်နီတစဲးဒုး ပာ်တ့ၢ်တသ့ဘၣ်, ဒီးဘၣ်တၢ်ခးပှၤလၢတၢ်ဒုး12သီမဟါလၢအံၣ်စရ့လးဒီး အမဲရကၤန့ၣ်ဒုး ဖးနးယါနီၤ ဟးဂီၤဖးရးယါ သနာ်က့လၢဟးဂီၤခဲလၢာ်လၢဂဲၤထၢၣ်တန့ၢ်လၢၤဘၣ်ဒီးတမ့ၢ်စ့ၢ်ကီးဘၣ်. အဃိန့ၣ် ထံၣ်လၢခီဖျိသးလၢတၢ်ကတိၤယဲန့ၣ် ဖီခိၣ်န့ၣ်ဒီး အဝဲဒၣ် ထံကီၢ်ကွၢ်ကွၢ်စူၣ်အီၤလၢနာ်အီၤတဘူၣ်ဘၣ်. အဃိန့ၣ် နကဘၣ်မၤတၢ်တမံၤမံၤဒီး Iran မ့ၢ်သးမၤလၢတၢ်ဆူၣ်ဆူၣ်ကးကးဒီးဆဲးခး ခးတုၤလၢအတၢ်န့ၣ် nuclear မျးကယၤအိၣ်နီတမျးကယၤလၢၤဘၣ်န့ၣ် ဖဲန့ၣ်ဃိးဃီးဝံၤလီၤနီၤ ဟးဂီၤလီၤပှီၤခဲလၢာ်. နမ့ၢ်တမၤကဲန့ၣ်ဘၣ်ဒီး နမ့ၢ်သးတဲဒီးထံရူၢ်ကီၢ်သဲးဒီး နဘၣ်မၤန့ၢ်အီၤတၢ်တမံၤမံၤ ဒ်သိးပတဲန့ၣ်မ့ၢ်နီၤ ဘၣ်ကွၢ်ဟုၣ်ကွၢ်စူၣ်ဘၣ်လဲၤဆဲးကွၢ်မနုၤမတၤဒ်သိးနကသ့ၣ်ညါအခီၣ်ခါ အဝဲတၢ်ဘၣ်ယိၣ်အိၣ်တုၤလၢာ်တုၤလၢာ် ပှၤကသ့ၣ်ညါအဂီၢ်ဒ်သိးလၢ မၤတ့ၢ်ဝဲလၢအပူၤကွံာ်အသိးမ့ၢ်နီၤ. ဒီး Iran တဲဝဲဒၣ်ကဲအံၤဝဲဒၣ်ဒုး အဝဲ ပတလီၢ်ကီတၢ်တုၤဘၣ်နီၤ အဝဲ ဒ်သိးပတဲအံၤ အဝဲကိတိာ်ခိၣ်တဂၤအံၤ ဒုးသမံသမိးသးလၢ အဝဲသ့ၣ်အတၢ်ကစီၣ်သန့ဒၣ်ဝဲမ့ၢ်နီၤ တဲဝဲဒၣ် Iran ဒုးပတလီၢ်ကီတၢ်ဒုးတၢ်ယၤဘၣ်. သနာ်က့ဒီးတၢ်မ့ၢ်မၤပျံၤမၤဖုးပှၤဒီး တၢ်မ့ၢ်မၤန့ၢ်ဆူၣ်ပှၤဒီးတၢ်မ့ၢ်ဟဲ ခီပညီမၤဆိပှၤ ခးဆိပှၤတခါခါမ့ၢ်နီၤ ဖီခိၣ်န့ၣ်ဒီးအဝဲဒၣ်နာ်က့ ပကမၤဆၢန့ၣ်လီၤ. အအံၤဟီဒုးဒီးလၢကိတိာ်ခိၣ်လၢ Iran Masoud Pezeshkian တဲဝဲ Masoud Pezeshkian တဲဝဲဒၣ်န့ၣ်လီၤ. လၢအဝဲ the last update လၢအဝဲဒိးသမံသမိးသးဘၣ်ဃးဒီး Iran အ nuclear တၢ်ဖံးတၢ်မၤ ဒီးအတၢ်ဆီလီၤသး အတၢ်ပာ်လီၤသး အမီထိၣ်လၢဘၣ်ဃးဒီး Iran အတၢ်ဖံးတၢ်မၤန့ၣ် တဲဝဲဒၣ်ကဲန့ၣ်မ့ၢ်နီၤ. အဃိသတးန့ၣ်ဒီး တဲအီၤဒုးတဲဝဲဒၣ်ကဲန့ၣ် ပှၤမ့ၢ်ခးဖးဒိၣ်အီၤဒီးသးကခးဆၢက့ၤပှၤညီဒီး ဒ်သိးပတဲလၢအပူၤကွံာ် နထံၣ်လီၤခးကၠိလီၤသးဒီး အံၣ်စရ့လးန့ၣ် ခးခးခးဂဲၤဘှ့ၣ် ဒီးတုၤလၢအမဲရကၤလဲၤဘိအဘျီလၢလီၢ်ခံဒီး အဝဲပာ်ခးဂီၢ်သးလၢအမဲရကၤ သုးတၢ်လီၢ်ဖဲ Qatar ဖဲန့ၣ်တတီၤ ဘၣ်ဒီးဘှ့ၣ် သနာ်က့လၢတၢ်လီၢ်ခံန့ၣ် အဝဲသူဝဲဒၣ် proxy နီၤ သမူတကိးနီၤ သူဝဲဒၣ် proxy မၤစၢၤက့ မၤစၢၤတၢ်စုတၢ်ကဝဲၤလၢ Houthis လၢ Hamas နီၤ Hamas ဒီးလၢအဝဲဒၣ် Hezbollah IRGC ခဲကဲ IRGC လၢ Syria န့ၣ် ဘှ့ၣ်နီၤ ဘၣ်မနုၤအဃိလဲၣ် တၢ်ခဲကဲအံၤ Syria ပဒိၣ်လၢအသီတဖုန့ၣ် အဝဲတမၤသကိးတၢ်ဒီး Iran လၢၤဘၣ်မ့ၢ်နီၤ အတဟ့ၣ်တၢ်ခွဲးတၢ်ယာ် ဟ့ၣ်တၢ်လီၢ်တၢ်ကျဲလၢ Iran ကဟဲလၢအကီၢ်ဒီးကဟဲသူအီၣ်ဝဲဒၣ်လၢၤဘၣ်အဃိန့ၣ် မၤသးဘှ့ၣ်ထီၣ်ဖဲန့ၣ်တခါ အလီၤစၢ်ဝဲဒၣ်ဖဲန့ၣ်တခါမ့ၢ်နီၤ အဝဲအံၤလၢပတဲဘၣ်လိာ်သး တစဲးတမှဲၤဘၣ်ဃးဝဲဒၣ်လၢ အံၣ်စရ့လးတၢ်ဂ့ၢ်တၢ်ပိာ်ထွဲန့ၣ်လီၤ. တၢ်ဘျုးကိးဂၤဒဲးလၢဒိကနၣ်တၢ်ကစီၣ်န့ၣ်လီၤ.